ဂီၤလၢအဂ့ၤ, ဂီၤလၢအဂ့ၤ, ဒီပုၢ်ဒီဝဲၢ်တံၤသကိးသ့ၣ်တဖၣ် ကိးဒံကိးဂၤဒဲးနီၤ. တဂီၤညါအံၤ ယအိၣ်ဒီးတၢ်ကစီၣ်ဖုၣ်ဖုၣ်ကိာ်ဖိတခါလီၤ. ယဆိကမိၣ်သးကဘၣ်တပနံးဖိခံပနံးဖိလီၤ. ဘၣ်ထွဲဘၣ်ဃးလိာ်သးဒီးအဝဲဒၣ်ပခိၣ်ပနၢ်လီၢ်လံၤသၢဂၤ, ပထံၣ်လၢ အဝဲဒၣ် social media အပူၤ သုဝဲလဲၤထံၣ်လီၤဝဲဒၣ်အသး ဒီး မင်းအောင်လှိုင် အဃိသတးဒီးန့ၣ်ဒီး တၢ်ဂ့ၢ်တၢ်ကျိၤတခါန့ၣ် လၢပှၤကညီကျိာ်ဒုးယတထံၣ်ဒံးဘၣ်. အဝဲဒၣ်ယလဲၤထံၣ်ဝဲဒၣ်လၢ ဘီကီငါဝ်လၢ အဝဲကွဲးလီၤဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤတစဲးဖိ, ကွဲးဝဲဒၣ်တအါဘၣ်ဒီး အဝဲ post လီၤဃုာ်စ့ၢ်ကီးဝဲဒၣ်တၢ်ဂီၤ ဒ်သိးဒီးပထံၣ်အသိးလီၤ. တၢ်ကွဲးန့ၣ် ဘီကီငါဝ်လၢ ကွဲးလီၤဝဲဒၣ်အခိၣ်တီတဲဝဲဒၣ်လၢ พลเอกอาวุโส มินอ่องหล่าย ผู้นำรัฐบาลทหารของเมียนมา ให้การต้อนรับอดีตผู้นำสหภาพแห่งชาติกะเหรี่ยง KNU หารือเกี่ยวกับประเด็นสันติภาพของพม่า လၢတၢ်ကစီၣ်ခိၣ်တီအံၤန့ၣ် အဝဲကွဲးဝဲဒၣ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးလီၤ. တဲဝဲဒၣ်လၢ ပယီၤ ပကတဲဒ်လဲၣ် အကီၢ်ခိၣ်သ့ၣ်န့ၣ် ခဲခါအံၤဝဲဒၣ် မင်းအောင်လှိုင် လၢကဲဝဲဒၣ်ကီၢ်ခိၣ်လီၤ. ဒီးမ့ၢ်စ့ၢ်ကီးဝဲဒၣ် SAC ပှၤပၢၤလီၢ်ဆ့ၣ်နီၤ အဝဲတူၢ်လိာ်ဝဲဒၣ် ကီၢ်သူလ့ၤ ခိၣ်နၢ်လီၢ်လံၤသၢဂၤ လၢလဲၤအိၣ်သကိးထံၣ်လိာ်ဝဲဒၣ်သး တၢ်ဂ့ၢ်တၢ်ကျိၤလၢလဲၤထံၣ်လိာ်သးတဘျီညါအံၤန့ၣ် တဲဝဲဒၣ် မ့ၢ်ဒၣ်တၢ်ကတိၤသကိးဝဲ တၢ်မုာ်တၢ်ခုၣ်လၢကီၢ်ပယီၤပူၤအဂ့ၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကွဲးအခိၣ်တီ ဝံၤဘျီန့ၣ်ဒီး အဝဲမုၢ်နံၤမုၢ်သီလၢ ဘီကီငါဝ်လၢ ကွဲးလီၤဝဲဒၣ်ခီန့ၣ် ဖဲ 39 2023 ခီပညီဖဲမဟါတနံၤ တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ တဲဝဲဒၣ်လၢဖဲ 39 2023 န့ၣ်ဒီး အဝဲဒၣ်လၢ နေပြည်တော် ကီၢ်ပယီၤအဝ့ၢ်ဖးဒိၣ်ပူၤန့ၣ် လၢတၢ်တူၢ်လိာ်မုာ်အလီၢ်တတီၤ ကိးဝဲဒၣ်အမံၤလၢ ဘုရင့်နောင်ရိပ်သာ အဝဲတၢ်တူၢ်လိာ်မုာ်အလီၢ်အ room န့ၣ်သ့ၣ်န့ၣ် ယုၢ်ဝဲဒၣ်အမံၤဒ်န့ၣ် ဝဲဒၣ်ပှၤလၢအတူၢ်လိာ်တၢ်န့ၣ် မင်းအောင်လှိုင် အနီၢ်ကစၢ်ဒၣ်ဝဲလီၤ. အဝဲမ့ၢ်ဝဲဒၣ်ကီၢ်ပယီၤ ပှၤ SAC ပှၤပၢၤလီၢ်ဆ့ၣ်နီၤ ဒီးမ့ၢ်စ့ၢ်ကီးဝဲဒၣ်ကီၢ်ပယီၤအသုးခိၣ်ကျၢၢ် ဒီးမ့ၢ်စ့ၢ်ကီးဝဲဒၣ်ကီၢ်ပယီၤ အ Prime Minister ယိၤကိးဝဲဒၣ်လၢ นายกรัฐมนตรี အဝဲဒၣ်အလီၢ်အလၤသ့ၣ်တဖၣ်န့ၣ် အနီၢ်ကစၢ်ပာ်ထီၣ်ဝဲဒၣ်လီၤတဲဝဲ ခီဖျိလၢအဝဲဟံးဆူၣ်ဝဲဒၣ်တၢ်စိတၢ်ကမီၤ ဒီးပာ်ထီၣ်ဝဲဒၣ် အနီၢ်ကစၢ်ဒၣ်ဝဲ အလီၢ်အလၤ ဒ်သိးဒီးပသ့ၣ်ညါအသိးလီၤ. တဲဝဲ အဝဲဟံးဆူၣ်ဝဲဒၣ်တၢ်စိတၢ်ကမီၤဖဲ လါ February ထီၣ်တသီ ဖဲ 2021 န့ၣ်လီၤ တဲဝဲဒၣ်ဒ်န့ၣ်. ဝံၤဘျီန့ၣ်ဒီး အဝဲတူၢ်လိာ်မုာ်ဝဲဒၣ် ဖဲမဟါတနံၤန့ၣ် အဝဲတူၢ်လိာ်မုာ်ဝဲဒၣ် စီၤမူတူစ့ဖိ ဒ်သိးဒီးပသ့ၣ်ညါအသိးလီၤ. တဲဝဲအဝဲမ့ၢ်တ့ၢ်ဝဲဒၣ် ကီၢ်သူလ့ၤ ကီၢ်ခိၣ်တဂၤ ဒီးအဝဲဒၣ်မ့ၢ်စ့ၢ်ကီးဝဲပှၤတဂၤ လၢအမၤဝဲဒၣ်တၢ်ပတုာ်တၢ်ခး ပကိးဝဲဒၣ်လၢ NCA ဖဲလါ October 15 သီ 2015 ဝံၤဘျီန့ၣ် ဆူမဲာ်ညါတဂၤန့ၣ် တိခိၣ်တဂၤန့ၣ် ဖုမူတူ ခံဂၤတဂၤခီန့ၣ် ပဒိၣ် Roger Khin အအံၤတဂၤအံၤ မ့ၢ်ဝဲဒၣ်တၢ်ဒီသဒၢဝဲၤကျိၤခိၣ်လီၢ်လံၤ လၢကီၢ်သူလ့ၤတကပၤ ဒီးယဆိကမိၣ်သးလၢပှၤကသ့ၣ်ညါအီၤဂ့ၤဂ့ၤဘၣ်ဘၣ်လီၤ တၢ်တဂၤအံၤန့ၣ်. ဝံၤဘျီန့ၣ်ဒီး အဝဲဒၣ်ဆူမဲာ်ညါတဂၤန့ၣ် ပဒိၣ်စီၤစွ့မီ တၢ်တဂၤအံၤန့ၣ်ဒီး တဲဝဲအပူၤကွံာ် အဝဲမ့ၢ်ဝဲဒၣ် ဒူပျၢ်ယၤ ကီၢ်ရ့ၣ်ခိၣ် အဝဲန့ၣ် အပူၤကွံာ်လဲၤလဲၤလီၤ ပှၤသ့ၣ်တဖၣ်အံၤန့ၣ်. အဃိသတးဒီးန့ၣ် တဲဝဲဒၣ်ပှၤသၢဂၤအံၤန့ၣ် အတၢ်ဟဲထံၣ်လီၤဝဲဒၣ်အသး ဒီး မင်းအောင်လှိုင် တဘျီညါအံၤန့ၣ် တၢ်ကစီၣ်န့ၣ်ကွဲးဝဲဒၣ်တုၤဖဲအံၤလီၤ. တဲဝဲဒၣ်လၢထံၣ်လိာ်သးဘၣ်ထွဲဘၣ်ဃးလိာ်သးဒီး ကတိၤသကိးဝဲဒၣ်တၢ်မုာ်တၢ်ခုၣ်လၢကီၢ်ပယီၤပူၤအဂ့ၢ်အကျိၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး ခီဖျိလၢအဝဲ ပခိၣ်ပနၢ် ပခိၣ်ပနၢ်လီၢ်လံၤသၢဂၤအံၤန့ၣ် ဖုမူတူမ့ၢ်ဂ့ၤ, အဝဲဒၣ်ပဒိၣ်စွ့မီမ့ၢ်ဂ့ၤ, ဒီးအဝဲဒၣ်ပဒိၣ် ခီနီ Roger Khin မ့ၢ်ဂ့ၤ, သၢဂၤန့ၣ်ဒီးမ့ၢ်တ့ၢ် အဝဲဒၣ်ကီၢ်သူလ့ၤ ခိၣ်နၢ်လီၢ်လံၤခဲလၢာ်ခဲဆ့လီၤ. အဃိန့ၣ်ဒီး ခီဖျိလၢအဝဲတၢ်လဲၤတဘျီညါအံၤဒီး ပမ့ၢ်တဲလိၤလိၤ ပှၤတနီၤနီၤန့ၣ်ဒုး အတဲအတၢ်သ့နၤ, ပှၤလၢအကွၢ်အီၤတမုာ်ဘၣ်သ့ၣ်တဖၣ်မး, ကတဲအတၢ်, ကသ့အကလုာ်ကလုာ်မျိုးမျိုးလီၤ. ဘၣ်ဆၣ်သနာ်က့န့ၣ်ဒီး အဝဲတၢ်လဲၤတဘျီညါအံၤန့ၣ်ဒီး ယဆိကမိၣ်သးလဲၤဒၣ်တၢ်လၢအဝဲနီၢ်ကစၢ်အတၢ်လဲၤလီၤ. ယဆိကမိၣ်ဒ်န့ၣ်မး ယိၤတဲဝဲဒၣ် ส่วนตัว တမံၤဂ့ၤတလၢ်ဂ့ၤခီန့ၣ်ဒီး ပတဲတသ့ဘၣ် တၢ်ကစီၣ်တကွဲးဝဲဒၣ် အဂ့ၢ်အကျိၤအါအါဘၣ် ဒီးအဃိသတးန့ၣ်ဒီး အမ့ၢ်လဲၤဝဲဒၣ် ဒ်သိးဒီးကတိၤသကိးဝဲဒၣ် တၢ်မုာ်တၢ်ခုၣ်လၢကီၢ်ပယီၤပူၤနီၢ်ကီၢ်န့ၣ် ဒီးပဆၢမုၢ်လၢ်စ့ၢ်ကီးလၢအဝဲဒၣ် အတၢ်လဲၤကတိၤသကိးတၢ်တဘျီညါအံၤ ကကဲထီၣ်ပာ်ထီၣ် ဒီးအတၢ်လဲၤတဘျီညါအံၤ ပဟ့ၣ်တၢ်အဒိတၢ်လီၤ. အတၢ်လဲၤထံၣ်လိာ်သးဒီး မင်းအောင်လှိုင် တဘျီညါအံၤ မ့ၢ်ကဲထီၣ်ပာ်ထီၣ်ဘၣ်ဖုးနီၢ်ကီၢ်အပတီၢ်တုၤလၢ မင်းအောင်လှိုင် တဟဲခးလီၤတၢ်ဒီးကဘီယူၤလၢၤဘၣ်, မင်းအောင်လှိုင် တဆှၢထီၣ်အသုးလၢၤဘၣ် လၢပထံလီၢ်ကီၢ်ပူၤ ယဆိကမိၣ်သးအဝဲန့ၣ် ကမ့ၢ်တၢ်သးခု လၢပဝဲဒၣ်ကမျၢၢ်သ့ၣ်တဖၣ်အဂီၢ်ဒိၣ်ဒိၣ်မုၢ်မုၢ်န့ၣ်လီၤ. တဲညီတၢ်ကတိၤလၢလၢာ်လၢာ် ပဆၢမုၢ်လၢ် လၢတၢ်ကတိၤသကိးလၢတၢ်မုာ်တၢ်ခုၣ်ဒ်အံၤန့ၣ် ကကဲထီၣ်ပာ်ထီၣ် ပဆၢမုၢ်လၢ်တပှၢ်ပှၢ်လီၤ. ပူၤကွံာ်န့ၣ်ဒီး လဲၤအဘျီတစှၤလံဘၣ် လဲၤထံၣ်လိာ်သးဒီးပယီၤသ့ၣ်တဖၣ်န့ၣ် လဲၤတုၤဒီးလဲၤအီၣ်ထံချီဆၢ လဲၤအီၣ်မ့ၤ လဲၤအီၣ်ကသူ လဲၤအီၣ်ဟီၣ်ဘီၣ်သ့ၣ်တဖၣ်ဝံၤဒီး ဟဲက့ၤပယီၤဟဲခးပှၤ ပှဲၤဘျီလဲၤဟဲက့ၤပယီၤဟဲခးပှၤ တဘျီညါအံၤဒီး မၤကွၢ်ဒံးအကဲထီၣ်ပာ်ထီၣ်ထံဧါ ခီပညီလီၢ်လၤမူဒါလၢ ထံလီၢ်ကီၢ်ပူၤ လၢကီၢ်သူလ့ၤပူၤမ့ၢ်တအိၣ်လၢၤဘၣ်ဂ့ၤဂ့ၤ ပကတဲတ့ၢ်မးဒ်မ့ၢ်ပှၤလီၢ်လံၤအသိးဒီး စုဃံၣ်ခီၣ်မူကအိၣ်ဝဲသုန့ၣ် မ့မ့ၢ်သၣ်မံညီၤ မ့မ့ၢ်ခ့ယုၢ်ဒီး ကအိၣ်ဝဲဒၣ်ဒီးအစုမ့ၣ် မနုၤမတၤဒံး အဃိသတးဒီး ပဆၢဂ့ၤဆၢဝါ လၢအတၢ်လဲၤထံၣ်လိာ်သးတဘျီညါအံၤ ကကဲထီၣ်ပာ်ထီၣ် ကကဲဘျုးလၢပပှၤကလုာ်သ့ၣ်တဖၣ်အဂီၢ်န့ၣ်လီၤ. ဒီးပမ့ၢ်ဘၣ်ကွၢ်ကဒါက့ၤ ပခိၣ်ပနၢ်လီၢ်လံၤသၢဂၤ ဖုမူတူမ့ၢ်ဂ့ၤ ပဒိၣ် Roger မ့ၢ်ဂ့ၤ ဒီးပဒိၣ် ဆွေမော် မ့ၢ်ဂ့ၤ ပှၤသ့ၣ်တဖၣ်အံၤန့ၣ်ဒီး ပှၤလၢအအိၣ်ဘူးလိာ်သးဒီးအီၤသ့ၣ်တဖၣ် ပှၤလၢအရ့ဘၣ်ဒီးအီၤသ့ၣ်တဖၣ်န့ၣ်ဒီး ပတရၢအီၤကိးဂၤဒဲးလီၤ. မ့ၢ်ပှၤလၢသူၣ်ဂ့ၤသးဝါကိးဂၤဒဲးလီၤ. အဃိသတးဒီးတၢ်တခါန့ၣ် ပနၢ်ဟူလၢပှၤစံးပှၤကတိၤသကိးဝဲဒၣ် အဃိသတးဒီးန့ၣ်ဒီး ပဆၢဂ့ၤဆၢဝါဘၣ်အီၤ လၢအတၢ်လဲၤထံၣ်လိာ်သးတဘျီညါအံၤ ကကဲဘျုးကဲဖှိၣ် နီၢ်နီၢ် လၢပပှၤကလုာ်သ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ဘီကီငါဝ်လဲ အတၢ်ကစီၣ် ကွဲးလီၤဝဲဒၣ်ဖဲမဟါတနံၤ ဒီးယဟံးန့ၢ် ယဟဲတဲပၠးဂုာ်က့ၤ တံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.